ခဲဖုယီၢ်ကက့ၤလီၤ, ပဒိဖုယီၢ်ကက့ၤလီၤ ဖီက့ၤထီၣ်လၢကီၢ်မံနီၤ, ဖုယီၢ် အဝဲ အဝဲ ခဲမဟါနာ်က့ ယလဲၤဃိသးဘျၢဟးက့ၤတုၤ ပလဲၤဒ်သိးဝဲန့ၣ်, လဲၤဆှၢနၤစဲးက့ၤခံခိၣ်, စဲးမၢတခိၣ်ယၤတခိၣ် ယမါဟးက့ၤတုၤလီၤ, စဲးက့ၤတအိၣ်လၢ တၢ်ဖးဒိၣ်ခိၣ်, လဲၤတုၤတၢ်ဖီခိၣ်န့ၣ်နီၤ, လၢဘံလၢ်မံၤပျိခိၣ်ဖီခိၣ်န့ၣ်မး လဲၤလဲၤလဲၤဘၣ်န့ၣ် ကွၢ်ကျဲမ့ၢ်တၢ်ခါန့ၣ် လဲၤတ့ၢ် လဲၤလဲၤတုၤလၢ ဖုယီၢ်ဒီးမၤပျံၤထီၣ်သးလံ နဲမတၤတဂၤကလဲၤဆှၢနၤလီၤ တၢ်မုၢ်, ဒီးယဆိကမိၣ်ယလဲၤပိာ်သရၣ်ဖိသ့ၣ်ခံ သရၣ်တၢ်ဆံးသ့ၣ်ခံ အသိးလဲၤလီၤဘါယွၤလူၢ်စံယိၣ်န့ၣ်, က့ၤလီၤတုၤဖဲတၢ်ခိၣ်ထီၣ်န့ၣ် ယက့ၤဒီးခွါ ဒီးလဲၤခဲမဟါဒီးက့ၤခဲမဟါဒ်သိး, ဒီးနဖိဘၣ်ဟဲအိၣ်ကၠိနၤနီတဂၤဘၣ်, ဒီးဒါဆံးစဲးက့ၤယထံၣ်မတနံၤညါဖဲ အက့ၤလီၤက့ၤဒီးမတၤတဂၤလီၤ, ဒီးတခိးအမိၢ်ပၢ်ဘၣ်, ဒီးသရၣ်လုၢ်ဂ့ၤကဟဲကဒါက့ၤဧါခဲက ီ, သရၣ်လုၢ်ဂ့ၤအီၤဒီး ယတနာ်အီၤဘၣ် တၢ်မ့ၢ်အီၤဒီး တက့ၤ ဖဲန့ၣ်ဒီး နီၢ်ကီၢ်က့ၤဖီအဝၤအီၤဒီးတဲဘၣ်လီၤ, မ့ၢ်ကဟဲလီၤအိၣ်ခိးယၤထံၣ်ဧါ ပသ့ၣ်ညါဘၣ် ဖဲထံလၢကျဲန့ၣ်မး, ယမ့ၢ်ဟဲက့ၤလၢအံၤန့ၣ်န့ၣ် အါတက့ၢ် အဝဲအသူၣ်ကိၢ်သးဂီၤလီၤမး, ဘၣ်ကၠိမိၢ်ဒ်အံၤ, နထံၣ်ယၤလၢထံန့ၣ် ဟဲပိာ်ကၠိယၤ နာ်က့ၤ ဘၣ်ဆိကမိၣ်ဝဲတတုၤဘၣ်တတုၤဘၣ်တကွၢ်တီလီၤ နီၢ်ကီၢ်က့ၤဖီအဝၤလီၤ ဟဲပိာ်ကၠိယၤတုၤလၢတုၤလီၤ, ဒီးဟဲတုၤလံဒီး အတအိၣ်ခိးနၤတုၤလၢနက့ၤဒီးနီၤ, ဒီးအိၣ်ခိးဘၣ် ဘၣ်အတၢ်လိၣ်အိၣ်တကဲးတဲဝဲဒၣ်, တၢ်လိၣ်မနုၤလီၤ, အဝဲကလဲၤထံၣ်လိာ်သးဒီးမိၢ်အဲၣ်ထူ မၢဝဲမိၢ်အဲၣ်ထူဆီၣ်န့ၣ် အညီအညီအဖိန့ၣ်, န့ၣ် ခိၣ်စူၤလံနၤဧၢ, ဖုယီၢ်ကက့ၤလီၤ လၢမံနီၤဂီၤဖီက့ၤဒီးကီၢ်န့ၣ် က့ၤတုၤလံဧါကွၢ်, က့ၤတုၤလံနီၤ, ယဖိတဒါလူၤတဲာ်ပှၢ်တၢၢ်တၢၢ်သူၣ်သံလဲၤကၠီလံ, အ့ဟ့ တၢ်ဒ့ပာ်လဲၤမၤနၤကလဲၣ်န့ၣ် ဒဲဝဲကျိမးသ့ၣ် တဲဘၣ်ယမၢလဲၤထီၣ်ဒီး ယဒိးဂၤမဲာ်ကးကကဒီး မဲာ်ကးကကျိၤလီၢ်ဖျါညါ ဖုယီၢ်ဒဲတံၢ်လီၤဒ် ယနံၤတကဲး, သရၣ်ဆါညါ, လဲၤထီၣ်ပာ်တၢ်ဆဲးပူဝံၤတဝီလံ, ဝံၤဘျီဒုဒီး ဟဲက့ၤဆ့ၣ်နီၤအိၣ်, တဲလဲၤတဝီဒီး အဝဲကၢထီၣ်ခံလဲၣ် အိၣ်ခွါလၢမဲာ်ဒဲတံၢ်ပသ့ဝဲယၤဒ်ဝဲအကျါန့ၣ်ပီ, ဒီးဝဲလဲၤကနၤလဲၣ်, ကနၤလီၤလဲၤဝဲ, ပှၤကဲထီၣ်ခီၣ်မး ကွၢ်ကျဲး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 , ကနၤ, လဲၤတကုာ်ဘျီနီၣ်ထီၣ်သး, အနီၣ်ထီၣ်သးဘျီက့ၤလၢ်ပသ့ဝဲ ယကိၢ်တၢ်ခံဒ်ပျး နန့ၢ်တီလးခံပီၢ်ညါတဲ, လဲၤန့ၢ်ဖဲလဲၣ်တီလးခံပီၢ်, ပလီၤ, ပတဲဘၣ် တၢ်သ့ၣ်ညါလီၤတဲဝဲ, အပာ်လီၤဝဲဖဲဖဲန့ၣ်, မ့ၢ်တဲဒၣ်ဒီးနပျံၤသးတီလးခံပီၢ်အံၤ, မ့ၢ်ပှၤဆဲးဖိနၤဒီးပှၤအဆံၣ်မ့ၢ်ပျဲၢ်ဒီးပှၤကဆၢန့ၢ်နၤကိၣ်ပှ့ၤ ပှၤကတဲယၤန့ၣ်ဧါ, အတကွီၢ်မနုၤကအိၣ်ဝဲက့ၤ ပှၤကတဲ ပှၤကဆၢန့ၢ်နၤမနုၤ တၢ်မ့ၢ်တဆၢဘၣ်ဒီး ပှၤကဆိကမိၣ်ဝဲဒ်န့ၣ်ဧါ, မၤဟူးခီကျဲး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 , ခီခီကျဲး, ပအီၣ်အံၤဃီဘၣ်ထံဂၤခွါခွါ ဟဲသးဟဲဆံးက့ၤထီၣ်က့ၤ မုၢ်ကသးတဆံးသးဃၢဒၣ်ဒုဒီး မံတဘျဲဒီးမနုၤ, ယဘါယွၤ, ဃီဖျၢၣ်န့ၣ် အချုးကၢ်န့ၣ်ဧါ, ပာ်ယံာ်ယံာ်နၤ အစ့တပျ့ၢ်လၢၤဘၣ် ဆိကမိၣ်ယကွဲးလီၤတဲာ်, ဒီးအိၣ်လီၤတဲာ်တဖျၢၣ်ဖျၢၣ်, တဖျၢၣ်ဖျၢၣ်, တဖျၢၣ်ဖျၢၣ်ဆံၣ်, အထံဆံၣ်, ယဒၢနုာ်အါဒၣ်အံသၣ်ဆၢမးတဆၢဘၣ်, မ့ၢ်တလၢဒိၣ်လီၤ အီၣ်သ့ခဲမး ဘၣ်က့ၤကၠီန့ၣ် အီၣ်သ့လဲၣ်, ဃီသၣ်ထံန့ၣ်, ထံၣ်ဃီသၣ်န့ၣ် ကံၣ်စူၤလီၤ အဃီတခိၣ်န့ၣ် ဖဲဘၣ်ထံးနၤန့ၣ် ဟဲသးတမံဟဲဒုးနဲၣ်ဝဲ အဃီခံတခိၣ်န့ၣ် ဟဲဒုးနဲၣ် ဝဲဟ့ၣ်အီၣ်ယ ဟ့ၣ်အီၣ်သ း, ကၠီဝံနၤထီၣ်န့ၢ်ဘၣ်န့ၣ်, ကၠီဝံနၤထီၣ်နၤန့ၣ် ပှၤဆဲးတိၢ်လီၤတဲာ်န့ၣ်န့ၣ်, အတထီၣ်ပသ့နီၤ, ဃီလၢအဘၣ်ဒိခိၣ်န့ၣ်လီၤ ပတုာ်ဖဲန့ၣ်လီၤနီၤ ဘၣ်ဒီးအဝဲသ့ၣ်န့ၣ်, မူခိၣ်ဘ့ၣ်စူၤဒီးလီၤ. ကဲ, ကဲ, ကဲ ပကမၤဒ်လဲၣ်အံၤ, က့ၤလၢ, ဒီးမူခိၣ်ဘ့ၣ်စူၤဒုးသုကက့ၤယါလီၤ. ယဖုအဲၣ်ဧၢ, တၢ်စုတခါလၢဘၣ်ပိာ် လီၤဒီး ယတဲကၠီတမံၤ, ဟဲ ဖိဆီသ့ၣ် ကဘၣ်ကွၢ်ကွၢ်ဒီး ပက့ၤနုာ်ဒီးကါတန့ၢ်ဧါ တတီဖဲ မၤပဲသ့ၣ်တၢ်န့ၣ် လဲၤဒီးကါကီးရဲကီးရဲ ပဲတြီအီၣ်ယၤ မ့ၢ်ဧါ, ပလဲၤခဲန့ၣ် ကဲရဲကဲရဲနီၤ, ဒ်လဲၣ်ဝဲ, ဘၣ်မၤကၢ်ဃီ, လၢယနီၢ်, တၢ်လဲၣ်, ကၠိဖိကါကဲကၢမး, မုၢ်ခီၣ်ထံးပူၤဂီၤခီမးက့ၤဝဲန့ၣ် လဲၤအိၣ်ကၠိဖိသၣ်ကၠိန့ၣ်ဖျီက့ၤန့ၣ်လီၤဖဲန့ၣ်, မုၢ်ခီၣ်ထံးနံၤဟါဟဲမံဒီးယၤ, မုၢ်ဃုနံၤဟါ, ဘၣ်ဟဲလၢမုၢ်ယဲၢ်နံၤဟါသိး, မုၢ်ယဲၢ်နံၤဟါလဲၤအိၣ်ကၠိဖိသၣ်ကၠိ ကလဲၤဆှၢဘျီနဟဲက့ၤဖီၣ်ယခံ, မုၢ်ဃုနံၤ မုၢ်ခီၣ်ထံးနံၤအိၣ်ဘျီ မုၢ်ခီၣ်ထံးပူၤဂီၤခီ ယလဲၤအိၣ်ကၠိဒီးဖိသၣ်ကၠိဖဲချၢၣ်န့ၣ်လီၤ က့ၤလီၤဖီၣ်ယခံဒီးဝဲန့ၣ်, ဖိဘၣ်လၢန့ၣ်ကွဲးအီၤနီၤ. ဒီးနပဲလၢညီကၢ်သံလီၤမး, ကါမးတန့ၢ်မးဒီး, ကါမးတန့ၢ်ဒံးဘၣ် အနုာ်တဲယၤကါဘၣ်ဟးဃုကါ, အကါမ့ၢ်န့ၢ်န့ၣ် မၢယလဲၤလၢထးလံ, ယကမၢကၠီကၠူၣ်နီၢ်အံၤ ဖိသၣ်ကၠိကါလၢယနီၢ်တခိၣ်, ကါအိၣ်ဖဲလဲၣ်, ဘၣ်လဲၤပှ့ၤလၢဘီကီးလီၤ ကါန့ၣ်, ကါကနၣ်ဘူလံမ့တမ့ၢ်အဘီကီးလဲၣ်, ဘၣ်လဲၤပှ့ၤ, ဒီးပှ့ၤဝဲဒီးအခိၣ်ဒုးလီၤကၠီလီၤ ပှၤကၠိဖိကါန့ၣ်, အကါတအိၣ်ဒီး ပလဲၤစမၤ, တၢ်မၤ ပတၢ်မၤအိၣ်နီတမံၤဝဲဒီး